ပှဲၤထီၣ်လံနီၤ ဝဲဒီး နကွၢ်မုာ်ယၤဝဲ, ဝဲဒီးဝံၣ်တတဲလီၤဝဲ, ပှၤနလိၣ်တဲလီၤဘၣ်ဝဲဒီး. สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ် ဖံဖု တမုၢ်တကိးကိးဂၤဒဲးနီၤ, တဂီၤညါ ထံၣ်ဘၣ်တကိးဒီးကၠီပိၢ်နီၤ လဲၤပုၢ်ဒ့ မံၤဒ်လဲၣ်, ဖးကါနီၤ ပုၢ်ဒ့ဖးကါ လဲၤပုၢ်ဒ့ဖးကၠီနီၤ ပုၢ်ဖိဝဲၢ်ဖိ, တဂီၤညါန့ၣ် ကၠီပိၢ်လဲၤပုၢ်ဒ့ခံဂၤ ကလဲၤဟးလၢပှၢ်ကျါစဲး ပုၢ်ဖိဝဲၢ်ဖိနီၤ, ကလဲၤလၢပလူတူကပၤနီၤ ပုၢ်ဖိနီၤ, လၢပယီၤစခန်းကပၤ, ဝဲ အိၣ်တဘျီ ဖါတံၢ်တဲ တဲပျးနီၤ ပုၢ်ဖိနီၤ အဝဲထံၣ် ဆီဒၢလီၤမံနီၤ ပုၢ်ဖိဝဲၢ်ဖိ, မ့ၢ်တမ့ၢ်တဲတဘၣ်ဘၣ် ပုၢ်ဖိဝဲၢ်ဖိ, ကၠီပိၢ်ဒ်လဲၤလၢခီၣ်ထံးဒ်လဲၤဘူၣ်ဘၣ်နီၤ ပုၢ်ဖိနီၤ, တနံၤညါကလဲၤစၢကွၢ်ထံၣ် ပုၢ်ဖိဝဲၢ်ဖိ, ကခးဝဲထံၣ်ထံၣ်တဲတဘၣ်ဘၣ် တဘျီညါလဲၤကၠီလီၤ ပဲပျိာ်နီၤ ပုၢ်ဖိနီၤ ကျိကလံၤဒ်တဘၣ်ဘၣ် လဲၤကၠီပဲပျိာ်ဟီ, ပှၤအမၤကျိကလံၤဒ် တလၢထိဒ်နခးဘၣ်ဒ်တသ့ၣ်ညါဘၣ်နီၤ ပုၢ်ဖိဝဲၢ်ဖိနီၤ, အခိးကွၢ်ပရၢကီး ပုၢ်ဖိဝဲၢ်ဖိ, ဟးထီၣ်လီၤ, ဒ် ပတဲဘၣ်ပျီဒ် တၢ်ဝဲအခးဘျးတအိၣ်လီၤ ဝဲလၢကဖိလီၤဝဲဒၣ်. တနံၤညါအံၤ ဟးလိာ်ကွဲလၢပှၤကညီကီၢ်တပၤ ပုၢ်ဖိဝဲၢ်ဖိ, ဟဲဘၣ်တကိးသၢဂၤလီၤနီၤ, ဖးကၠါ ဖးကၠါ, လဲၤလၢတမံၤညါလဲၣ်. ကၠီဟဲဒၢးဘၣ်ပှၤကါခံလၢာ်လီၤ ကၠီစဲးကဲးပျ့ၤသိ. ဝဲတဃဲး. ကလဲၤထီၣ်ပလူတူနီၤ ပုၢ်ဖိဝဲၢ်ဖိနီၤ ကလဲၤထီၣ်ပလူတူ. လဲၤထီၣ်တုၤက့ၤသ့ၣ်ညါ, လဲၤမ့ၢ်တတုၤ, လဲၤတုၤမ့ၢ်လဲၤလၢကပၤဒီး, လဲၤတကုဒီး, လဲၤလၢကပၤလၢပုၢ်ဖိဝဲၢ်ဖိ, လဲၤလၢကစၢၢ်ကပၤနီၤ ပုၢ်ဖိဝဲၢ်ဖိနီၤ, လဲၤလၢကစၢၢ်ဖးဒိၣ်လၢခီၣ်ထံးဒ်လဲၤတဘူၣ်ဘၣ် ပုၢ်ဖိနီၤ, ပှၤအိၣ်လဲၤပိတဖျၢၣ်ခံဖျၢၣ်နီၤ ပုၢ်ဖိဝဲၢ်ဖိ. တၢ်အိၣ်လၢလဲၤထီၣ်ကျဲညီ ဘၣ်လဲၤထီၣ်လၢန့ၣ်သီ, ထီၣ်ညီဘၣ်, ထီၣ်ညီဘၣ်. အိၣ်ဒီး မ့ၢ်လဲၤဝဲတၢ်လိၣ်န့ၣ်လံ ကယါဒိၣ်ဝဲ, လဲၤဒၣ်, မ့ၢ်တိၤကံ ဝဲဒၣ်နအိၣ်ခိးဖးစၢၤဘၣ်နီၤ, အိၣ်ခိးဖးစၢၤဘၣ်. ပုၢ်ဖိဝဲၢ်ဖိ, ကပိၢ်ထံၣ်ဆီမံၤတဘ့ၣ် ဆီလီၤမံၤတဘ့ၣ်န့ၣ် ပုၢ်ဖိဝဲၢ်ဖိနီၤ, ကဝဲခးဝဲတခးဘၣ်တဲတဘၣ်ဘၣ် ပုၢ်ဖိဝဲၢ်ဖိနီၤ, ဘၣ်ထီၣ်ကစ့ၢ်လီၤဘူၣ်အံၤဒီး ပုၢ်ဖိဝဲၢ်ဖိလဲၣ်, ဆီဟးဝ့ၤအီၣ်ဆၣ် ပုၢ်ဖိဝဲၢ်ဖိ ဆီဟးဝ့ၤအီၣ်ဆၣ်လီၤ, ဆီဟးဝ့ၤအီၣ်ဆၣ်လီၤ ပုၢ်ဖိဝဲၢ်ဖိ. ဆီဟးဝံၤဆၣ်ဒီးဒူၣ်မး ပူဖိဖိ, ကဖိကနၣ်ဒီး ဆီဘၣ်အိၣ်တဘျုးဘ့ၣ်ညါ ပူဖိဖိနီၤ, ကိးခွါတကိး ပူဖိဖိ, ကိးခွါတကိးနီၤ, ဆ့ၣ်နီၤအခိၣ်ခးဘၣ်တက့ၢ် ပူဖိဖိ, ကိးခိၣ်ခးဘၣ်ယဲန့ၣ် ဆ့ၣ်နီၤအခိၣ် ပူဖိဖိ, ပုၢ်ဒ့တဂၤလဲၤ အလဲၤတလဲၤခိၣ်လၢတဖိခိၣ်တပၤ ပူဖိဖိနီၤ, ကၠီဘိၣ်လဲၤပုၢ်ဒ့ဖးကၠိဒီး ဆ့ၣ်နီၤအခိၣ်ဘၣ်ယဲဒီး ဆီမံၤ ဆီမံၤတဘျုးဘ့ၣ်ညါ ပူဖိဖိနီၤ, ဆီလီၤမံၤနီၤ, ဆီဒၢလီၤမံၤ ပူဖိဖိ, နထံၣ်မ့ၢ်ဒၣ် အဝံၤအီၣ်ဆၣ်န့ၣ်, ဖျါတစဲးဖိနီၤ, လၢန့ၣ် လၢန့ၣ် ပူဖိဖိလၢန့ၣ်, ဖျါသ့ၣ်ညါဘၣ်, လၢန့ၣ် ပူဖိဖိ, လၢဘၣ်အိၣ်လဲၣ် အိၣ်လဲၣ် အိၣ်လဲၣ် အိၣ်လဲၣ်, ခီခီ ဖိဖိဖိလံ, ပှၤတဆၣ်မး ပူဖိဖိ တပျံၤဘၣ်လၢ, ပှၤဖးန့ၢ် ဖးန့ၢ် ဖးန့ၢ်, ပှၤအီၣ်ဂီၢ်န့ၢ်ဒံး ပူဖိဖိ, သးတနီၤလၢ, ပှၤကျိတခိၣ်တကနၣ်မး ပူဖိဖိ, ခးတၢ်ထံဆၣ်မး ကျိခိၣ်, ပှၤန့ၣ်တဘ့ၣ်ဒံး န့ၣ်တဘ့ၣ်ဒံး, ပှၤတကးတကး, ပူဖိဖိ အိၣ်တဘျုးဘ့ၣ်ညါနီၤ, အိၣ်ဆီမူၣ်ဒုးအိၣ်ယံၤ, အဖိဆံးဒုးအိၣ်ယံၤနီၤ ပူဖိနီၤ, ဒီဖိယါလၢအဖးတဘ့ၣ်အီၤ ပူဖိဖိ, အဖးတဘ့ၣ်အိၣ်လၢသ့ၣ်ခံဒံးဧါ နခးဘၣ်ကဲနီၤ, ဆီမူၣ်ဒီး အိၣ်စံၣ်လၢတၢ်ဖီလာ်ခးတဘၣ်ဘၣ်, ပှၤတပျံၤဘၣ်နီၤ ပူဖိဖိ, အံၤတခါအံၤ အကဲဆီဒၢနီၤ ပူဖိနီၤ, ဆီဒၢလီၤမံၤနီၤ ပူဖိနီၤ, အကဲလၢညါခါ, အဝဲပလူတူနီၤ, လၢပယီၤစခါန့ၣ်နီၤ တၢ်အကစၢ်တအိၣ်လၢကစၢ်ဖျိးလိာ်ဒီး ဆီဒၢလီၤမံၤလၢနီၤ ပူဖိဖိနီၤ, ပှၤခးန့ၢ်တဘ့ၣ်ဒံးသးခုလံနီၤ ပူဖိဖိ, ဘၣ်တကဲဘၣ် ပူဖိဖိ ဘၣ်တကဲဘၣ် ပူဖိဖိ, ခးန့ၢ်ဆီတဘ့ၣ်ဒံးနီၤ ပူဖိနီၤ, ကၠီဖှိၣ်ဒီး က့ၤတ့အီၤလၢဒဲလီၤ ပူဖိဖိနီၤ, ပှၤဒီးထံမူတအိၣ်လၢၤ ပူဖိဖိ, ပှၤက့ၤတ့အီၤလၢဒဲလီၤ, က့ၤတ့လၢမုၢ်ဂၤဖါတံၢ်ဒဲနီၤ ပူဖိဖိနီၤ, န့ၢ်ဆီဖးတဘ့ၣ်လံ ပှၤသးခုလံ ပူဖိဖိ, သးအီၣ်ဂီၢ်န့ၢ်လံ ပူဖိဖိနီၤ, က့ၤလၢကွၢ်တခီ ဒါနထံဘ့ၣ်ဘ့ၣ်လၢ် မ့ၢ်နထံဆီမူတဘ့ၣ်န့ၣ်, လၢတၢ်ဖိန့ၣ်, ဆီမူတဒိၣ်လၢ, လၢဖိဆံးကစံၣ်ထီၣ်ဖိခိၣ်လၢပူဖိဖိ တၢ်ခဲလၢာ်ဆီမံၤန့ၣ်, ဖဲလဲၣ်, ထံဘိကျိန့ၣ်, ဘၣ်ကၠီဒီးကပၢၤတဘုသး, ဘၣ်ကၠီဒီးကပၢၤတဘုသးလၢပျီ, ဘၣ်ကၠီဒီးကပၢၤတဘုသးလၢပျီ ဟဲက့ၤတုၤလၢစံာ်ပျီလံ ဖုဘိဖိ, ပှၤပုၢ်ဒ့, ပုၢ်ဒ့ဖးကၠီသးခုလံနီၤ, နံၣ်ဆီတဘ့ၣ်, ပှၤ, အယၤသ့ၣ်မးဒၣ်, အိၣ်လံနီၤ, ပှၤတနံၤညါန့ၣ် ကစၢ်ယွၤစူၢ်က့ၤနီၤ, နံၣ်ဆီတဘ့ၣ်ဖးန့ၣ်ဒီး အိၣ်ဧါ, အိၣ်ဧါ, တဆီဝံၤနီၤ, ဒီးပုၢ်ဖိဝဲၢ်ဖိ ကၠီပိၢ်လဲၤ ပုၢ်ဒ့ခံဂၤ လဲၤဆီခး လဲၤဆီခးဆီဒၢလီၤမံၤတခါအံၤဒီး ဘၣ်အိၣ်ခိးတၢ်ဖးယံာ်မး ပုၢ်ဖိဝဲၢ်ဖိ, ဘၣ်အိၣ်ခိးတၢ်, ဘၣ်အိၣ်ခိးတၢ်တကၠိၢ်ဖိနီၤ, ဘၣ်လၢ 2 နၣ်ရံၣ် 3 နၣ်ရံၣ်ကျဲညါဒီး, 2 နၣ်ရံၣ် 3 နၣ်ရံၣ်ညါန့ၣ် ပုၢ်ဖိဝဲၢ်ဖိနီၤ ဘၣ်အိၣ်ခိးတၢ်န့ၣ်, တၢ်တခါအံၤ တၢ်ခးပျိပျိကနၤဒီး, ခးပျိမ့ၢ်ဧါ, ပအီၣ်လံနီၤ. မ့ၢ်ဒၣ်, သုလၢဘုခါန့ၣ်, ဒီးတကဲနီၤ, 23 တဲလီၤ, လၢပုၢ်ဝဲၢ်ဖိ ကၠီပိၢ်ဟဲက့ၤတုၤလၢပုၢ်ဒ့ကျိၣ်ကညီဒဲလံနီၤ ပုၢ်ဝဲၢ်ဖိနီၤ တၢ်တဖျၢၣ်, ကၠီပိၢ်က့ၤက့ၤဖီလံနီၤ က့ၤဖီဒၣ်လံနီၤ လၢမုၢ်ဂၤဒဲးဟီ ပုၢ်ဝဲၢ်ဖိ ပုၢ်ဖိဝဲၢ်ဖိ အခါအံၤဒုး ကၠီပိၢ်ဟဲက့ၤတုၤလၢမုၢ်ဂၤဖါတံၢ်ဒဲလံနီၤ ပုၢ်ဝဲၢ်ဖိနီၤ, ကၠီပိၢ်ကဖီဒၣ်တ့အီၣ်ဒၣ်ဖဲအံၤလီၤ ပုၢ်ဝဲၢ်ဖိ, ကဲကွၢ်ပတကိးလဲၣ်. ကွၢ်မ့ၢ်, နဖိဒိၣ်ခွါခး ခးန့ၢ်ဆီဒၢလီၤမံၤတဘ့ၣ်ဧါ, အဖါအဖါ, ဝဲ, ဆီဒၢဆီဒၢလီၤမံၤဒ့ဧါ, အဆါဘၣ်အီၣ်ဒ်သိးဒီး, ဖီဖီဖီ, မ့ၢ်ဖီလီၤ ဖီဒီးကနၤနီၤ, ဘၣ်နီတမံၤဘၣ် ဖိဒိၣ်ခွါဖီပြးနီၤ, ဖးဒိၣ်ယဲ, ဖးဒိၣ်, ဒိၣ်တကဲးဒံး ဒိၣ်ဒိၣ်ဒိၣ်, ဒိၣ်ဒိၣ်ဘၣ်နီၤ, မ့ၢ်ဒိၣ်ဘၣ်စဲးလံ, ဖီမံၤဖးဒိၣ်, ဖီမံၤဖးဒိၣ်, ဖီလီၤဆီမံၤ, ဖီလီၤဘၣ်ထံၣ်လီၤဆီမံၤ, နီၤ, ဆီဒၢလီၤမံၤ, ဆီမံၤဘ့ၣ်ဖးဒိၣ်ဒီးနီၤ, အကဲဆီဒၢ, ဆီဒၢလီၤမံၤ, ဝဲလဲၣ်, ပျံၤဘၣ်လဲၣ်, လဲၤခးပြးလဲၣ်, ဖါတံၢ်ဒီဒူၣ်မးလဲၣ်, ဖးဒိၣ်ယၤ, ဖီဘၣ်ယဲဒီး, ပုၢ်ဖိဖိ ဖုဖု ထဲးဆီဆိလံ ပုၢ်ဖိဖိလဲၣ်, ထဲးဆီဆိလီၤ ပုၢ်ဖိဖိ, ထဲးဒ်သိးယၤဒီး ပုၢ်ဖိဖိနီၤ, ထဲးညီကဲ ကွၢ်ဘီပျံၤမး ပုၢ်ဖိ, ကွၢ်ဆါယံၤန့ၣ် ပုၢ်ဖိနီၤ, ကွၢ်ဆီ ထမဆါယံၤဖဲန့ၣ် ညါတ့ၢ်လီၤ ပုၢ်ဖိ. အဝဲ ဒိၣ်ဖိခဲမုၢ်ဆ့ၣ် နဟဲဒိလီၤဖၠၣ်လီၤဝံၤလီၤ, အမ့ၢ်ဟဲလီၤ လီၢ်ခုဘီမ့ၢ်ဟဲ, လီၢ်ခုဘီကဟဲပူၤလဲၣ်, ဃိဆီလံ ပုၢ်ဖိဖိ, ပုၢ်ဒ့ဖးကၠီဃိဆီန့ၣ် ပုၢ်ဖိနီၤ, ကွၢ်ပုၢ်ဖိ ပုၢ်ဒ့ဖီမ့ၢ်လံနီၤ, နဖီမ့ၢ်ဃိပုၢ်ဒၣ်, ယဲၢ်ပူၤဘျဲၣ်, ယဲၢ်ပူၤဘျဲၣ်ညါ, ဖးန့ၣ်, ကးကးကနံၤလဲၣ်, ကးကးကနံၤလီၤဝဲဒၣ် အီၣ်လီၤအီၣ်လၢကးကးကနံၤလီၤ, ပှၤပူဖိဖိလဲၣ်, အဝဲ ကၠီပိၢ်ဖါတံၢ် ကစကါမုၢ်ဒီးပူဖိဖိနီၤ, ပဘီၣ်က့ၤမးနီၤ, နီၤ, ကလဲၣ်, ဆီဖါ, ဆီဖါလီၤမံၤတဘ့ၣ် ဒိၣ်ဘၣ်ပူဖိဖိ, ဒ်သိးဆီဒၢဘၣ် ဆီဒၢဒုးအသိတပှၢ်, ဆီဒၢနီၤ အီၣ်ဆၣ်, အီၣ်ဆၣ်ဂ့ၤဒဲးနီၤ. ပယီၤဆီဒီဒူၣ်ဝဲ, ပယီၤဆီဒုးဒီဒူၣ်မးနီၤ, ဒီပုၢ်ခိၣ်ဒီဒူၣ်မးနီၤ, တၢ်တဘ့ၣ်ဒဲးအဝဲဟးယံၤဒီးနီၤ အဝဲဘၣ်လဲၤထီၣ်ခးတၢ်ဖီခိၣ်လဲၤဘူၣ်ဘၣ်, ပူဖိဖိလဲၤထီၣ်တၢ်ဖီခိၣ်ဒီး, လဲၤခီခံပာ် ဟဲက့ၤဒီးခီတၢ်ပာ်ဒီး, ခီဘူၣ်ညါလဲၣ်, ပသ့ၣ်ညါကွဲးဒံးဘၣ်လဲၣ်နီၤ, ကန့ၣ်ပှၤကညီသုးတဲဒဲး လဲၤထီၣ်လၢအံၤ မ့ၢ်လီၤ အဝဲဒ်သိး မ့ၢ်လီၤ ဒီပုၢ်ဝဲၢ်လၢနီၢ်ဘိဒံးဧါ, န့ၣ်ဟးထီၣ်လီၤယဲ တၢ်တပၤန့ၣ် ဖိလီၢ်လံၤအိၣ်ဒီးဒူၣ်ဒဲး, တၢ်လီၤပ့ၤဟးဂီၤ ပကၢ်က့ၤအိၣ်ရၣ်ဒဲး, ဟးဂီၤက့ၤအိၣ်ထံပကၢ်က့ၤဒီး ပတၢ်က့ၤ, ပှၤဒိးညီပျံၤထံး ပှၤပူဖိ ကၠီဖိ အီၣ်က့ၤသးတမီ, မူတဘျုးဒီးပူဖိ, ဒိးန့ၣ်ဒီးကနီၤ, ပကၠိလၢပထံၣ်ဘၣ်, က့ၤဘၣ်လီၤလံ ပူဖိဖိ, သ့ၣ်ညါသုစ့ကဲဘၣ်ဂၤ, အပူၤစံလီၤ, မ့ၢ်ယဖုဒါဂၤန့ၣ်ဒီး အလိၣ်အမၤခုကဲး, အလိၣ်အမၤခုကဲးနီၤ, အဝဲန့ၣ်အီၣ်ခီမီလံလဲၣ်လဲၣ်, ဆံးဆါယၤ, အမၤက့ၤဆှၢန့ၢ်အဘုလၢကံၢ်မဲာ်န့ၣ်, ဘုလီၤန့ၣ်, ဘုလီၤန့ၣ် ကပၢလၢဘုလီၤန့ၣ်, ပှၤနအီၣ်တၢ်နအီၣ်အါတိအါယၤနီၤယဲဒီး, နဟီမုၢ်ဝဲဘုခါန့ၣ် ပာ်လီၤနီၣ်ဝဲဖိလံ ပူဖိဖိ, ပာ်ဘျ့လီၤနီၣ်ဝဲတပိၢ်လံ, က့ၤလၢဝံၤမူဂီၤသ့ၣ်ဃုာ်ဝဲကနၤ, အဝဲဒၣ် နီၣ်ဝဲတပိၢ်လီၤလံနီၤ, ခဲခီဒီး ဘၣ်ပၢလီၤက့ၤလၢ ပှၤဒိတၢ်ဂီၤမူဝဲ, မၤသိတဘျုးက့ၤလၢနီၤ, တဘျုးဒီးအယံၤဒီး, မၤတဘျုးက့ၤ လီၤန့ၣ်, မိၢ်ဂ့ၤကမူၣ်, အဝဲမိၢ်ဂ့ၤဘၢၣ်နီၤ, မိၢ်ဘၢၣ်ကမူၣ်စ့မးပူဖိ, အါလံဒီးပှဲၤ, ဘၣ်လံ, အါကလၢာ်ဒီး ခဲကလၢာ်, ပဲဘၣ်, ယံၤသၣ်, ကံလိ, မၤပဲဘၣ်နီၤ, တယီတပီၢ်ဝံၤလီၤ, ဘၣ်ပလီၤဖျၢၣ်ယၤ, မ့ၢ်အါကဲး, မ့ၢ်မံၤဒၣ် မံၤဒၣ်လီၤ. ကွၢ်မး ဝံသူဟီဒီး မံၤဧါ, မံၤဧါ, မံၤအီၣ်ကွၢ် ဘၣ်ပၢလီၤပသၢဝါသၣ်, ဘၣ်ပၢလီၤပသၢဝါသၣ်, ပှၤဝဲဒၣ်, ပှဲၤဒၣ်န့ၣ်နီၤ ဝဲဒၣ်, နကွၢ်မုာ်ယၤဝဲ, လိၣ်တဲလီၤဘၣ်ဝဲ, ဝဲဒၣ် လိၣ်တဲလီၤဘၣ်ဝဲ, ကနၤ ဖံထိၣ်, ဖံထိၣ်, ဒ်ချံမး, လၢလၢဒ်ခွါလၢလၢ, ဒ်ခွါလၢ, ဘၣ်ဒူဝဲတုၤလီၤ, အဃုအလိၣ်အသီ, တဒံးဘၣ်ဂၤဘၣ်, နပၢလီၤန့ၣ် လိၣ်တိၢ်တံၢ်ဘၣ်, နပၢလီၤဆူဒီဖျၢၣ်ဒီဖျၢၣ်န့ၣ်က့ၤလီၤ, ပၢလီၤတဖျၢၣ်ခဲလၢာ်, ပၢလီၤလၢအဒိၣ်ဖျၢၣ် ဝါသၣ် ဝါသၣ်, မ့ၢ်ဃံအီၣ်ဒီးတဖျၢၣ်ဒီး ဘၣ်ကိးထီၣ်ထံ, မ့ၢ် အအိၣ်ဒီဖျၢၣ်ဒီဖျၢၣ်န့ၣ်, ဘၣ်ဒီးလိၣ်လၢလၢအဝဲ ပညီဆါဝဲဒၣ်ခါန့ၣ် ပညီလူဝဲဒၣ်ဒီးကထံၣ်အီၤဝဲဒၣ်, ပညီလူဝဲဒၣ်ဒီးယါခူန့ၣ် ယကိးယါခူန့ၣ်, အါဖိအဝဲန့ၣ် မ့ၢ်တဲလီၤဝဲ မ့ၢ်တဲလီၤ, ဒီးလီၤမ့ၢ်ဘိးဒ်န့ၣ်ဒီး, အဝဲဒီး ပှၢ်နမူလံနီၤ, နလိၣ်တဲလၢၤဘၣ်, လၢဘၣ်ဖုခွါန့ၣ် ဘၣ်ကူၣ်ဒီးကသူထံတပၢၤဘၣ် ကူၣ်ဒီးဝဲခိၣ်ဒၣ်ခံ, အဝဲ ပှၤကူၣ်ဝဲခိၣ်ပှဲၤထီၣ်သၢဝီဘၣ်, နမၤထံ, နမၤထံခွဲးဘျၢၣ်လၢၤဒၣ်, ခံဘျၢၣ်နီၤ, အါလံ, ကူၣ်ဒီးခိၣ်လၢၤဘၣ်အံၤ, ကူၣ်ဒီးခိၣ်လၢၤဘၣ်, ကူၣ်ဒီးခိၣ်ဒီးဝံၣ်လၢၤဘၣ်, နမူထံၣ်ဝံၣ်လၢၤ မ့ၢ်ကီတၢ်ဒိးမး, တဒိးလီၤ, တၢ်ဒိး တဒိးလီၤဒီး မ့ၢ်ကီ, ဒီး အနဆူလီၤလၢဆီညၣ်ကျါနီၤ, ဝဲ, ပူဘိဖိ ကနမူဒီး, ကဆူလီၤလၢဆီညၣ်ကျါပူဘိဖိ. ဝဲဒီးနလိၣ်တဲလၢၤဘၣ်ဝံၣ်တု, လၢအသၣ်တခါအံၤ အတဆးအသၣ်တခါဝံၣ် အသၣ်ခါန့ၣ်လိၣ်တဲလၢၤဘၣ်ဝံၣ်တု, ဝံၣ်လဲၤလဲၤလီၤ နလိၣ်တဲလၢၤဘၣ်, တၢ်အီၣ်ကနၢကျါလီၤဝဲ, နလိၣ်တဲတဘၣ်, နၤလီၤတၢ်ခါန့ၣ် ပူဘိဖိန့ၣ် ထံဆး နလိၣ်တဲလၢၤဘၣ်, တၢ်အီၣ်ဝဲ, အီၣ်ဘၣ်မၤမၤဒီး အီၣ်ဘၣ်မၤမၤန့ၣ် က့ၤသ့ၣ်အီၣ်ဝံၣ်မၤမၤလီၤ, အီၣ်ဝံၣ်မၤမၤဒီးနၤ, နလိၣ်တဲဘၣ်, ဒီးတၢ်, လၢမူတံၢ်အံၤ, မ့ၢ်ဒ်ဒီး, နီၢ်ကဝီၤ, နီၢ်ကဝီၤဒီးနီၤ, နီၢ်ကဝီၤဖီ အဝဲဒီး လိၣ်တဲလၢၤဘၣ်လၢ, အဝဲဒီး နီၢ်တၢၤဘၣ်နီၤ, မ့ၢ်လၢလၢစုလၢရှဲရှဲလီၤဝဲ, စုဘၣ်အၢဘၣ်နီၤ, စုတ့ၢ်ဃီၤဘၣ်ဝီလၢဒီး လၢမူဂီၤလၢလၢ အါဒၣ်, ပအီၣ်တဘူၣ်ဘၣ်ဒီး အီၣ်ဝဲအါကဲနီၤ, အီၣ်မ့ၢ်တဘူၣ်ဘၣ်ဒီး အီၣ်ဝဲအါကဲ ကိးလၢညါထီၣ်ကၠိဃါတဂၤ ပှၤဖီဆူညါဒီး ပပျဲၢ်ထိၣ်ခွံးဒီး လၢလၢကပၢၤပူၤလီၤ ပှၤတအီၣ်တၢ်နီၤ, ကစၢ်အီၣ်တဂၤ, စ့စ့လၢလၢနီၤ, စ့စ့လီၤဝဲ, လၢခံ လၢခံဒီးဝဲ ပှၤတဟ့ၣ်ဒုးကွၢ်ဒီးကပၢၤပူၤနီတဘျီယိၤ ပှၤဖီထွံၣ်လၢခံဒီး ပှၤတဟ့ၣ်ဒုးကွၢ်ကပၢၤပူၤနီတဘျီယိၤ တၢ်ဆူညါတကပၤန့ၣ် ကပၤန့ၣ်ဒိန့ၣ်ဒံး, ပလဲၤလီၤတခီခံခီကဲလီၤ, လဲၤလီၤလီၤ လဲၤကၠီဒီးဘုသးတပူၤခံပူၤလီၤ ဒီးမ့ၢ်ကပၢၤတဖျၢၣ်ခံဖျၢၣ် ကပၢၤတဖျၢၣ် ကဲလီၤ ကဲလီၤ ဆီလီၤတၢ်သူထံန့ၣ်နီၤ အဝဲဒီး ဝံၣ်တဝံၣ်ဒီး နီၣ်တဲဘၣ် ဘၣ်ယၤယီၤခိၣ်လီၤကွၢ်မ့ၢ်ကစၢ်နၤ ပှၤထံအိၣ်ဒီဒူၣ်ဒံးဒီး အထံဆးပူၤဘိဖိ အထံ ဘၣ်လံ ဘၣ်လံနီၤ မုၢ် အါကဲ ထံအါကဲ အီၣ်ခိၣ်ကဲ အီၣ်ခိၣ်ကဲ ဝံၤဒီးနီၤ အစံ အဝဲ ဟ့ၣ်လ့ကွၢ် ကဲအီၣ်မ့ၢ်ယၤ ဘှီဝဲဒီး တဘှီလီၤကဲထီၣ်လၢၤဘၣ် တဘှီလီၤဒီး နမၤဘၣ်လီၤလၢနမုၢ်ထူလံဒီး မုၢ်ဃ့လီၤလီၤလံဒီး တအီၣ်ထီၣ်လၢနလီၤဒီး ထီၣ်ကလဲၤဒိမ့ၢ်ဝဲယၤ ပူဖိဖိ အီၣ်မ့ၢ်ဒဲကျိာ်ပူၤနီၤ ပူဖိနီၤ အဲၣ်ကျိာ်ဒီဒူၣ်မး အဲၣ်ကျိာ်တဘ့ၣ်ဘ့ၣ်ကွၢ်ဂ့ၢ်မး ပူဖိဖိ အဝဲဘုသီနီၤ ဘုသီကိၢ်ဘီဂဲၢ်ကၢၣ် မၤအီၣ် ဘၣ်ဘျီကတုၤဒ်ကျိာ်မိၢ်လိၤဝဲ တဲ ဟဲန့ၣ် ဟဲန့ၣ်အဝဲယဒိၣ်တဂၤဒီး မ့ၢ်ဟဲဒ်ယဒိၣ်မုၢ်ပှၢ်ဒီးနီၤ ထံဆးနီၤ မ့ၢ်အီၣ်မ့ၤကျိာ်တဘ့ၣ်ခံဂၤဒီး ကွၢ်က့ၤ ကွၢ်က့ၤနီၤ ကျိာ်ဖးဖးယံၤ လဲၣ်က့ၤမး လဲၣ်တဲတဲဒၣ်ဝဲန့ၣ် ဒုးလိၣ်တဲလၢၤဘၣ် အဝဲ တမ့ၢ်လၢလၢ ဟ့ၣ်လ့ဟ့ၣ်ပၠးဘၣ်နီၤ အဝဲမၤသးအဝဲကွၢ်ကးကဲး အဝဲဆီညၣ်လဲၤလဲၤ ဝဲဒၣ်ဝံၣ်တတဲလီၤဝဲ ပှၤလိၣ်တဲလီၤဘၣ်ဝဲန့ၣ် ဘၣ်ဘျၢဆိဒီးတက့ၢ်တက့ၢ်နီၤ ပှၤဘျၢလီၤဖဲနီၤ ပူၤပြးပူၤပြးဒီး ကွၢ်မုာ် ပှၤသးပှၢ်ဂၤအံၤ အဆီကံထူၣ်လၢဒ် လၢနဆီကံထူၣ်မးအံၤဝဲန့ၣ် တဘ့ၣ်တဘ့ၣ် တဘ့ၣ်တကဲ ပှၤဝဲဒုးလိၣ်တဲလီၤဘၣ်ဝဲဒုး တဘ့ၣ်ကဲ ပှၤဝဲဒုးလိၣ်တဲလီၤဘၣ် လၢပှဲၤဒီးဆ့ဒီး ဒိနါခိၣ်ကးတဘ့ၣ် ပှၤဝဲဒုးကကးကနံၤဝဲ အဘၣ်ယလိဒံးတဂၤဒံးဒီးနီၤ, အဝဲဒံးဘ့ၣ်ဒီး ဖုဖိဖိ အီၣ်မ့ၢ်လၢနီၤ အီၣ်မ့ၢ်ဘၣ်တကိးလၢ မုၢ်ဖါတံၢ်ပုၢ်ဒ့လၢ အီၣ်မ့ၢ်တကိး အီၣ်မ့ၢ်တကိးဘၣ်အဂၤ ဝံၤစဲးဖုဖိ ဝံၤစဲး ဝါဆံဆးဖုဖိ ပှၤကၠီဖးဖီ တၢ်တမ့ၢ်ဟ့ၣ်လ့လၢၤဒီး ကပၤလဲၤဒီးယုၢ်ဒီးဒူၣ် လဲၤဒီး လၢပဲာ်ကျိာ်က ဒီးဒ့ၣ်ဒုး ဘူၣ်ဘၣ်ကီးဒုးဒ့ၣ် ဖးယံာ်ဒီး ဒီးမဟါန့ၣ် ဒီးလီၤမၢ်ခံဒ့ၣ်ဒီး ဒ့ၣ်န့ၣ် တမၤနီၣ်တၢ်ဒီး ကဲဒီးဝဲဒၣ် ဒ်လီၤမၢ်န့ၢ်ဘၣ်ဘၣ်စၢၤဒၣ်ဖံး တစၢၤဒၣ် ယဲၢ်ခါဘၣ်လုၢ်ဒုး ယဲၢ်ခါဘၣ်လုၢ်ဒုးလီၤလိၣ်တဲာ်လၢၤဘၣ်ဒဲး ဘၣ်ထံဆဲးဝဲ ယထံၣ်နီၢ်ဖးထံန့ၣ် မၤစုမဲထီၣ်လီၤဒၣ် ကမၤစုမဲထီၣ် မၤစုဖုဖုဒုးအဝဲမ့ၢ်ဘၣ် ပှၤသုပှၤနီၤ ပှၤပဲာ်ပှၤအူဖးဝံၣ်မးနီၤ ယၤလဲၣ် ဖဲပအိၣ်ဝဲမၤအီၣ်ဒၣ်, ယက့ၤမၤအီၣ်တၢ်လၢအီၣ်တ့ၢ်, ယက့ၤမၤအီၣ်တၢ်လၢ, ဖဲပအိၣ်န့ၣ်, တၢ်လၢပှၤကညီကီၢ်န့ၣ်, လၢလါမ့ၢ်ဧါ, ဒီးလၢဘူပံၤခါအီၤ, အီၣ်, ဘျီကွၢ်အီၣ်မးမးလီၤ. တၢ်လီၢ်လီၤလီၤ က့ၤအီၣ်ဒၣ်ယဲ ညါဘၣ်, အီၣ်မ့ၢ်ယဲလီၤ, တၢ်ဝံၤဒီး, အပ့ၤဒၣ်, အပ့ၤဒၣ်, ရီမုၢ်ဒိၣ်န့ၣ်, တၢ်ဝဲန့ၣ်ဝံၤလီၤတၢ် ပှၤဝံၣ်မး ပှၤ ဝံၣ်မး, ပှၤတၢ်ဒိၣ်, လါမ့ၢ်နီၤ, ဘၣ်ဒိၣ်လၢပှၤထံ ထံဒိၣ်, အဃိထံလီၤ, ထံဘီထံ, ခီတကဲ, တကဲလၢဘၣ်အီၤ, ခီတကဲလၢဘၣ်အီၤ, ဝံၣ်လံ, ဝံၣ်ဘၣ်ဘၣ်နီၤ, ဝံၣ်ဘၣ်လံ, တကၠီတမၤအီၣ်မူကီၢ် ပှၤဃ့န့ၣ်အီၣ်လၢ, ယန့ၣ်အီၣ်မ့ၢ်ဆါမ့ၢ် ဘၣ်န့ၣ်နပျဲဂၤဒ်နၤနီၤ, နကွၢ်ဟးထီၣ်လီၤဒုး, ဘၣ်, အဝဲန့ၣ်ဒၣ်ဘီဒံကး အပုၢ်, ပုၢ်ဧါ, အမါပုၢ်န့ၣ်, အမါခွါ, မါခွါ, ဖိသၣ်မုၣ်အိၣ်လံမ့ၢ်ဂ့ၤ, ဖိသၣ်မုၣ်အိၣ်လံ, မၤဘၢဘၢ, အိၣ်ဒီဒူၣ်တၢ်ဂၤ ဘျီ, မၤဘၢဘၢနီၤ, နမၤဒုးနဟးလံဒၣ်တချုးဘၣ်, နကွၢ်နကၠီဒုး, အီၣ်ဒ် ဒီးနီၤ, နကွၢ်လၢနကၠီလဲၣ် နကၠီဖးကၠီလဲၣ်, ဒိၣ်ယဲလီၤ, ဒီဒိၣ်ဒီဒိၣ်လဲၤလဲၤ, လၢမံပဲကျိး, အသီပှဲၤန့ၣ်, တ့ၢ်ညါန့ၣ်ထိၣ်ဘ့ၣ်, န့ၣ်မ့ၢ်ဒၣ်, ထိၣ်န့ၣ်, လၢမံအိၣ်လၢဘ့ၣ်ဘျဲၣ်ညါ, ထိၣ်န့ၣ် ထိၣ်အဒိၣ်ယၤ, ထံၣ်က့ၤလဲၣ်, ဝဲန့ၣ်ဆီမံၤ, န့ၣ်ဆီမံၤတဘ့ၣ်, တနၤဒၣ်, လၢဘ့ၣ်, လၢဘ့ၣ်အိၣ်လီၤမးလီၤ, အိၣ်ယၤလၢဘ့ၣ်လၢာ်လံ, အကဲမုၢ်ဆ့ၣ်ဧါ, ဘီဒီးခဲမုၢ်ဆ့ၣ်ဒီး ဘီဒီးကစးအါမးဝဲသ့ၣ်လီၤ, ခဲမုၢ်ဆ့ၣ်, ကီၤလၤဝါလါ 17 သီ, ကီၤလၤဝါလါ 17 သီ, ကီၤလၤဝါလါ 17 သီ, ပှၤကညီလါသံဝဲ, တနံၤညါ 17 သီထံၣ်ဖှံး, တနံၤညါ ပယီၤလါသံယဲ, ပယီၤလါသံဝဲ ထံၣ်ဖှံးတနံၤညါ, ခဲမုၢ်ဆ့ၣ်န့ၣ် အဝဲယီၤလါသံ, ခဲမုၢ်ဆ့ၣ်ဒံးဘၣ်, ဘၣ် ယီၤလါသံဘၣ်န့ၣ် ယီၤလါသံန့ၢ်ဝဲလဲၣ်, ယီၤလါသံန့ၢ်ဘၣ်, ယီၤလါသံတန့ၢ် အဝဲကွၢ်လီၤလၢကီၤလၤဝါဟီဒီး, ကီၤလၤဝါ ကီၤလၤဝါတၢ်လီၤ, ပฏิทิน ပฏิทินယိၤ ပฏิทินယိၤလီၤ, ထၢၣ်စၢ်စနၤဧါ, ထၢၣ်စၢ်စနၤန့ၣ်, ဖိန့ၣ်, တၢ်လၢယိၤန့ၣ် အဝဲအီၣ်လၢ India န့ၣ်ဧါ, အီၣ်လၢယိၤန့ၣ် အီၣ် India န့ၣ်, အပံ India န့ၣ်, ယလၢပှၤကညီန့ၢ်ဘၣ်နီၤ, ပှၤကညီန့ၢ်ဝဲ, အီၣ်လၢမနုၤလဲၣ်, အီၣ်လၢလါ, လါလီၤန့ၣ်, လါမနုၤနီၤ, ညါကီးလါဘ့ၣ်လါန့ၣ်လီၤ, ထံကိးလံဝဲဒီး, ထံကိးထီၣ်, ခဲမုၢ်ဆ့ၣ်, မ့ၢ်ဝဲ, တၢ်ဘံၣ်တလံၤလါဂ့ၤ, အဘၢဘံၣ်န့ၣ်, ခဲမုၢ်ဆ့ၣ်, ခဲမုၢ်ဆ့ၣ်ကထီၣ်လီၤ, ပနီၢ်ကီၢ်န့ၣ်, ဆမ့ၢ်လါန့ၣ်, ထီၣ် 15 သီလီၤ 15 သီလီၤ, အဝဲကလီၤဝါလီၤလံ, လံပယီၤ, ကလီၤဝါလံဒၣ်ဒ်ဧါ, ဘၣ်ခိၣ်လၢ 28 သီ, ဘၣ်ခိၣ်လၢသီ 31 သီ, နီၢ်ကီၢ်န့ၣ်အိၣ်ဘၣ်, လါထီၣ် 15 သီန့ၣ် လီၤ 15 သီလီၤ, ကိၢ်မိၢ်တအိၣ်ဘၣ်, ကဲန့ၣ် ကလီၤဝါဒွးတဲန့ၣ် အိၣ်လီၤဖိမုၣ် အဖီလီၤတဖိတဖိ ပဲလီၤတဲလၢခံဘ့ၣ်န့ၣ် မိၢ်န့ၣ်ဒီး လၢဟါ လၢဟါ လဲၤထီၣ်ထဲးလီၤတၢတၢမး လါပီထီၣ်လံယဲၢ် လါမးပီ န့ၣ်ဝဲလါခံဘ့ၣ် တၢ်ကးကနံၤနၤယၤ, တၢ်ကးကနံၤဧါ, တၢ်ကးကနံၤ မၤန့ၢ်ဖိမ့ၢ်န့ၣ်, မၤန့ၢ်, မၤန့ၢ်, ဘီဘီဘီ, တဘီတဘီလၢ, မ့ၢ်ဧါ, ဒွဲမ့ၢ်ဖဲဒွဲမၤမါနီၤ, မၤမါန့ၢ်လံ, ကဲပုၢ်ဒ့ဖးကၠီဒ့မၤမါန့ၢ်လံ, ပုၢ်ဒ့ဖးကၠီ, ကဲတၢ်တဂၤမၤမါန့ၢ်လံ, လၢကၠီ, ကၠီပှၢ် ဖိပှၢ်မ့ၢ်တဘၣ်လၢ, ကၠီပှၢ်, အကဲဖိသၣ်ကွၢ်ဒါထး, ဖိသၣ်ခွါပှၢ်န့ၣ်, အမ့ၢ်ဧါ, ညါလီၤ, တၢ်ဘျ အဝံၤမးနီၤ, ကွၢ်န့ၣ်ဒီး ဖဲထံမဲာ်သ့ၣ်ကဲဝံၤဒီး, တၢ်ဘၣ်ကိးလၢ, အီၣ်ခိးဘၣ်ကိးနၤတၢ်နီၤ, တၢ်လီၤဘဲမံၤဒီး အီၣ်ခိးတကဲလၢ, အီၣ်ခိးတကဲလၢၤလီၤ, ပှၤတဆါ, တၢ်ယီၢ်မဲာ်မိၢ်လီၤဒ်ဒီး, မိၢ်ယီၢ်မဲာ်လီၤခီဖိ တၢ်ကီညါမ့ၢ်ကျိာ်ဘိပှၤ, ဘ့ယဲၢ်နီၤ, ဒုးမ့ၢ်လဲၤဒီးမးလဲၤဒီးကန့ၣ်, ကဲကီကဲကီဒီးဘၣ် နီၤ, ဒီးစ့ယိၤန့ၣ်ဒီးမုၢ်ကလီၤ, တၢ်မၤအိၣ်တီၢ်ဒုးဒီးပဲအါလီၤ ဘၣ်လီၤ, ဖဲန့ၣ်ဝဲလူၤအီၣ်ပဲ, ဒီးပဲဆါနီၤ, ခီလၢလၢ်မညီ ထဲပဲအိၣ်ဒီးဒုးန့ၣ်, မ့ၢ်ဖးကံဟးဘၣ်ဒီး ဟးဒီးတၢ်မုာ်မး, ဒီးမ့ၢ်မုာ်အလဲၤဒီးတနၤဒီး, မ့ၢ်ပူၤဝဲ, ဒ်အိၣ် 10 20 30 ညါ မၤကၠီဒုးမုာ်လၢခးထိၣ်ဟီ, ခးတၢ်အိၣ်လၢခးတၢ်ဝဲလၢာ်လၢာ်, ကၠီဒီးဒဲးဘၣ်စုတဝီခံဒီး ကၠီတၢ်ဝဲဒဲးဖိန့ၣ်, ဒီးဘၣ်စုခံထံၣ်ယဲၢ်ဒီး ဒဲးအိၣ်ခိၣ်န့ၣ်, ဒဲးဘၣ်ကိၢ်ခိၣ်နာ်က့ယဲၢ်, နဒီးဘၣ်နစုမ့ၢ်ဧါ, နဒီးယုၢ်မ့ၢ်တဘၣ်လၢၤဘၣ်, ကလဲၤတ့ၢ်ယၤမ့ၢ်တဘၣ်နီၤ, အချ့န့ၣ်နီၤ, အမ့ၢ်နဒီးယုၢ်ဘၣ်နီၤ, အဝဲ, တဘၣ်နစုဘၣ်, ချ့ဘၣ်နဒီးတၢ်လီၢ်န့ၣ်, ဘၣ်လဲၤတၢ်ဖးယဲၢ်ဒၣ်, နဒီးတကဲးသုလၢပူၤ န့ၣ်, လဲၤဘၣ်မ့ၢ် ဧါ, လဲၤဖဲ, ဖဲလဲၣ်, ယလဲၤဘၣ်, တၢ်ဂၤလဲၤဘၣ်, ယလဲၤဘၣ်ယတဘၣ်လၢၤဘၣ်, ပှၤ တဲမၤလီၤနၤ ဘၣ်ဘၣ်, ယဟးဘၣ်တလၢာ်ယဲၢ်တၢ်, နံၣ်ပှဲၤလၢဝဲဘၣ်ယဲၢ်, ဘၣ်တလၢာ်ယဲၢ် ဟးဘၣ်တလၢာ်, မ့ၢ်ဒိၣ်ကီးလၢဟးဘၣ်လၢာ်ဒီး ဟဲက့ၤအိၣ်ဖဲ, ဟဲက့ၤအိၣ်ဖဲ, တၢ်ပညီဒ်ယဲၢ်, တၢ်ပညီဒ်နဟးလၢနမၢ, အိၣ်ဘၣ်ခးဘၣ်, တၢ်ပညီဒ်နကၠီဒံး ပှၤဖုဖိဖိအီၣ်မ့ၤအီထံဝံၤလံနီၤ, ပှၤအီၣ်မ့ၤဝံၤမးနီၤ, ပှၤထံဆၣ်မး, ဖီဆီညါကဝဲဖးန့ၣ်နီၤ ဖုဖိနီၤ, ကၠီပိၢ်လုၢ်က့ၤလၢဟံၣ်ဒီး ဖုဖိဖိ ကၠီပိၢ်လုၢ်ကမၤကသုတၢ်အိၣ်မူပာ်ယဲၢ်နီၤ, ဖုဖိဝဲၢ်ဖိမုၢ်ဖးထံဖံဖုတမုၢ်တကိးနီၤ လၢဟံၣ်ဒုးဂံၢ်ဘါကၠီပိၢ်ကွၢ်ဆၢကၠီပိၢ်တၢ်အိၣ်မူ ကိးlike ကိးshare ကိးsubscribeကဲနီၤ, တၢ်ဘျုးဖးဒိၣ်, တၢ်ဘျုးအိၣ်ဆူၣ်အိၣ်ချ့ မၤစၢၤဘၣ်ထီၣ်ထီ, ကဲသ့ခိၣ်သ့ၣ်နၢ်ကဲတရူးသရၣ်ဖးဒိၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး ขอบคุณครับ.